အဝဲလါ February ခံလါ 2023 ယအိၣ်ဒီးဝဲဒၣ် Liberal တဘ့ၣ် ယထံၣ်ဝဲဒၣ်လီၤဆီမ့ၢ်နီၤ, အဝဲယကဖးပၠးက့ၤသု, အဝဲဘၣ်ဃးလၢသုးက့လွံၢ် ထုးထီၣ်ဝဲဒၣ် Liberal ဖိတဘ့ၣ်နီၤ, ဒီးမ့ၢ်ဘျီတန့ၣ် ယအိၣ်ဒီးတၢ်သံကွၢ်လၢ KTLA ခိၣ်နၢ်အိၣ်, အဝဲတၢ်မ့ၢ်တၢ်တီမ့ၢ်ထဲလဲၣ်တမ့ၢ်ထဲလဲၣ်နီၤ, တချုးလၢယသံကွၢ်ဒံးဝဲဒၣ်သုးခိၣ်, အဝဲတၢ်သံကွၢ်ဒံးဘၣ်န့ၣ် ယကဖးပၠးဆိသု Liberal ဖိတဘ့ၣ်နီၤ, အဝဲကနၣ်စၢ်ကွၢ်ထံၣ် သုးက့လွံၢ်ထုးထီၣ်လံာ်ဖိတဘ့ၣ် လံာ်တဘ့ၣ်န့ၣ် ကွဲးလီၤဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ်, ကီၢ်ရ့ၣ်ဝဲၤဒၢး, တဲဒၣ်အဝဲလံာ်နီၣ်ဂံၢ်န့ၣ် ဝးတၢ, အဝဲမုၢ်နံၤ 21 သီ 2 လါ 2023 တနံၤညါလီၤ. ကွဲးဝဲဒၣ်ဖဲအသီ 20 2 လါ 2023 အနံၤဂီၤ, တၢ်ဒုးကဲထီၣ်လၢ သုးက့လွံၢ်အသုးဒီး KTLA အသုးဒ့တၢ လၢအအိၣ်ဖဲ ခ့မၣ်ခံ ထံမိၢ်ပှၢ်ဟီၣ်ကဝီၤ ဘျံးဒဝဲၢ်ကီၢ်ရ့ၣ် ဘူးဒီးကီၢ်ကၠီၣ်တဲၣ်ကီၢ်ဆၢန့ၣ်လီၤ. သုးက့လွံၢ်ထီၣ်န့ၢ်ဝဲဒၣ် KTLA အသုးဒ့တၢတၢ်လီၢ်န့ၣ်လီၤ. KTLA အသုးသံခံဂၤန့ၣ်လီၤ. ပပှၤသုးဖိဘၣ်ဒိတဂၤန့ၣ်လီၤ. တချုးတၢ်ဘၣ်ကဲထီၣ်သးအံၤ တၢ်ဂ့ၢ်လၢအဟဲအိၣ်ထီၣ် မ့ၢ်ဒ်လၢလာ်အသိးအံၤန့ၣ်လီၤ. သုးက့လွံၢ်အသုးဖိစီၤပှဲၤ, သုးထံး ဂၢၤသးသုးရ့ၣ်နွံ လၢအဟံးမူဒါဖဲ သုးက့လွံၢ်အသုးကျိၤလၢအအိၣ်ဖဲ ဘီယၤခၣ်တဂၤ ဘၣ်တၢ်ဟဲကစီၤဒီးဖီၣ်အီၤလၢ KTLA အပှၤဖဲ လါထီၣ် 5 သီ 2 လါ 2023 အနံၤန့ၣ်လီၤ. တၢ်ဖီၣ်န့ၢ်အီၤပၣ်ဃုာ်ဒီးစုကဝဲၤန့ၣ်လီၤ. တၢ်ဃ့က့ၤသုးက့လွံၢ်သုးဖိတဂၤအံၤ ဘၣ်ဆၣ်တၢ်တဟ့ၣ်က့ၤအီၤဘၣ်. အမဲာ်ညါ သုးဖိတဂၤအံၤ အပၢ်အနီၢ်ကစၢ် ပျဲလီၤသရၣ်အဲၣ်ကညီ ဟဲဃ့ဒီး KTLA သုးဒ့တၢအခိၣ်စီၤထူထူ ကီၤလၤ ဒီးအတၢ်တဟ့ၣ်က့ၤဝဲဘၣ်. သရၣ်အဲၣ်ကညီဆဲးကျိးဒီး သုးခိၣ်စီၤနဒါမၠး ဃ့က့ၤဝဲဘၣ်ဆၣ် သုးခိၣ်နဒါမၠးတဟ့ၣ်က့ၤဘၣ်. တၢ်နာ်လၢသုးက့လွံၢ်အသုးဖိတဂၤအံၤ တၢ်က့ၤစိာ်ပာ်အီၤဖဲ ခ့မၣ်ခံန့ၣ်လီၤ. လၢတၢ်န့ၣ်အဃိ သုးက့လွံၢ်အသုးတဖၣ် လၢတၢ်တသ့တဘၣ်ဒီးလူၤမၤန့ၢ်က့ၤအပှၤသုးဖိတဂၤအံၤန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ် ဝဲသ့ၣ်ထုးထီၣ်လံာ်တဘ့ၣ်အံၤန့ၣ် တၢ်မ့ၢ်တၢ်တီမ့ၢ်တမ့ၢ်န့ၣ် ယအိၣ်ဒီးဝဲဒၣ် သုးခိၣ်, အဝဲ ပထံၣ်လီၤဆဲးလီၤ, ပကသံကွၢ်အီၤဒံး. သုးခိၣ်နၢ်ဟူဧါသုးခိၣ်. အဝဲအံၤန့ၣ် နတဲပၠးပှၤတစဲး ဘၣ်ဃးလၢ အဝဲဒၣ် သုးက့လွံၢ်ထုးထီၣ်လံာ်တဘ့ၣ်အံၤနီၤ, အဝဲဒၣ်ပာ်ဒ့ၣ်ပာ်ကမၣ်ဝဲဒၣ်လၢ KTLA လဲၤဖီၣ်ဝဲဒၣ်ကၠီၤပှဲၤတဂၤ အဝဲပှၤသုးဖိန့ၣ်, အဃိန့ၣ်ဒီး တဲဝဲဒၣ်လၢက့ၤဃ့တန့ၢ်လၢၤဘၣ်, လၢသုးဒ့တၢအစုပူၤန့ၣ်အဃိန့ၣ်ဒီး နဲတခီနထံၣ်ဒ်လဲၣ်သုးခိၣ် ဝံသးစူၤနစဲပၠးလၢကမျၢၢ်တက့ၢ်. လၢသုးက့လွံၢ်ထုးထီၣ်ဝဲဒၣ်လံာ်ပရၢတဘ့ၣ်အဖီခိၣ်န့ၣ် ယဆိကမိၣ်က့ၤမ့ၢ်ဒၣ် ဒ်သိးဒီးပှၤပယီၤဖိတဲန့ၣ် ဖဲးသးအတၢ်မၤလီၤမး, ပှၤတခီတုၤအတၢ်မၤလီၤ. တမ့ၢ်တၢ်ပရၢတဘ့ၣ်န့ၣ် တမ့ၢ်တၢ်ပရၢလၢ ကကဲဘျုးလၢထံဖိကီၢ်ဖိ ပှၤဒိကနၣ်တၢ်အဂီၢ်ဘၣ်. မ့ၢ်ဒၣ်တၢ်တဲဟးဂီၤတၢ် တၢ်တဲဆါတၢ်လီၤ. ပကတဲဒ်လဲၣ်န့ၣ် လၢတၢ်ကစီၣ်ဝဲလံာ်ပရၢတဘ့ၣ်အံၤအဖီခိၣ်န့ၣ် ပဝဲပဃုကိးထံအီၤ ပဃုသမံသမိးအီၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်မ့ၢ်ဒုးအိၣ်ထီၣ်ဝဲဒၣ်တၢ်တခါတခါန့ၣ် အတၢ်ကူၣ်တရံးဘၣ်မ့ၢ်အိၣ်ထီၣ်န့ၣ် အဝဲသ့ၣ်ဃုထီၣ်ဆိဝဲဒၣ် ပတၢ်ကမၣ် ဒီးဃုထီၣ်ဆိဝဲဒၣ်ပတၢ်ကမဲာ်ကမီၤ. အဃိဒီးလၢလံာ်တဘ့ၣ်အဖီခိၣ်န့ၣ် ယဲဒုးယထီဒါအီၤတဲာ်တဲာ်လီၤ. တမ့ၢ်တၢ်မ့ၢ်တၢ်တီဘၣ်. လ့ၤတက့ၤဒီးတမ့ၢ်တၢ်မ့ၢ်တၢ်တီဘၣ်. မ့ၢ်ဒၣ်အဝဲသ့ၣ်အတၢ်ကူၣ်တရံးပှၤ ဒ်သိးဒီးလၢပဝဲဒၣ် KTLA ကဒဲကဒဲအကျါန့ၣ် ပတၢ်လီၤက့ၤလီၤပာ်ကအိၣ်ထီၣ်, ပတၢ်ထံၣ်ကမၣ်လိာ်သးကအိၣ်ထီၣ်, ဒီးပကသုးယံၤလီၤလီၤက့ၤသးဒီး ပကထီဒါလီၤက့ၤပသးအဂီၢ်လီၤ. အဝဲန့ၣ်လံာ်တဘ့ၣ်အဖီခိၣ်န့ၣ် ဒီးပကတဲအါထီၣ်က့ၤဒီးဆူအဂၤတခါန့ၣ် ဒ်ပတၢ်နၢ်ပၢၢ်အသိး ယတၢ်နၢ်ပၢၢ်အသိးန့ၣ် ပှၤဖိသၣ်လၢ တဲဝဲလၢအလီၤမၢ်တဂၤ လၢပပှၤလဲၤဖီၣ်န့ၣ်န့ၣ် ပသမံသမိးဃိထံအီၤကနၣ်လီၤ. ပပှၤတလဲၤဖီၣ်န့ၣ် အဝဲသ့ၣ်အပှၤနီတဂၤဘၣ်. လ့ၤတက့ၤလီၤ တမ့ၢ်ဘၣ်. အဂၤတမံၤန့ၣ် ဒ်ပတၢ်နၢ်ပၢၢ်အသိးန့ၣ် ဖိသၣ်လၢအတဲဝဲလၢလီၤမၢ်န့ၣ် မ့ၢ်ဝဲဒၣ်ပသုးခိၣ်ဖူလူၢ် ကဒီဘူးဒီတံၢ်ဒီးအီၤလီၤ. အဃိန့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢ သုးခိၣ်ဖူလူၢ်န့ၣ် ဟဲက့ၤဖီၣ်လီၤစု မၤသကိးတၢ်ဒီးပဝဲဒၣ် KTLA အဃိသတးဒီး ဒ်သိးပကလီၤဖးလိာ်သး သုးခိၣ်ဖူလူၢ်ဒီးပှၤကထံၣ်ကမၣ်လိာ်သးအီၤန့ၣ် အဝဲသ့ၣ်ကူၣ်တရံးပှၤလၢ ကျဲအအၢအသီတဘိဘိလီၤ. ဝံၤဒီးအဂၤတမံၤ အဂၤတမံၤန့ၣ် အဝဲသ့ၣ်မ့ၢ်တဲဝဲဒၣ်လၢ လဲၤဟံးန့ၢ်က့ၤ လဲၤဃုက့ၤအပှၤသုးဖိ မ့မ့ၢ်တၢ်သပှၢ်ကတၢၢ်န့ၣ် ဘၣ်မတၤဒုလၢ ပသုးရ့ၣ်တၢ လၢယသုးရ့ၣ်တကပၤမး လၢသုးဒ့ယဲၢ်တကပၤန့ၣ် ဘၣ်ဟဲထီၣ်ခးဝဲလဲၣ်. တချုးလၢအလဲၤခးဝဲဒၣ်လၢ ပသုးဒ့တၢဒံးဘၣ်န့ၣ် ဟဲထီၣ်ခးဆိဝဲဒၣ်လၢပသုးဒ့ယဲၢ်တကပၤ လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဖိအဲၣ်နီၤ, ဟဲထီၣ်ခးဝဲ ဖဲ 17 သီနံၤန့ၣ် တတီၤ ဘၣ်သုးခးလိာ်သး ဒီးလၢ 16 သီဂီၤခီန့ၣ် ဖဲယသုးခိၣ် သုးဒ့ခိၣ်ဖိအဲၣ်လဲၤဆီလီၤအသးဖဲသ့ၣ်ကဲးဖိန့ၣ် ဟဲခးဝဲ, ဟဲခးဝဲ, ဒီး ဖဲ 17 သီနံၤန့ၣ် ဟဲခးကဒီးဖဲအမိၢ်ခံ လၢ ဖါတံၢ်ဆွဲၣ်အဟံၣ်, ဖါတံၢ်ဆွဲၣ်အဟံၣ်န့ၣ် ဟဲခးဝဲ, ဒီးတဂီၤညါအံၤန့ၣ် ဟဲထီၣ်ခးကဒီးဝဲဒၣ်လၢကီၢ်ဆၢ, ခးဝဲဒၣ်ဒီးကျိအဒိၣ်အဆံးခဲလၢာ်လီၤ. တၢ်ဒုးကဲထီၣ်လၢ 9 နၣ်ရံၣ်န့ၣ် တဂီၤညါအံၤနီၤ, ဖဲ 20 သီနံၤ ဂီၤခီ 9 နၣ်ရံၣ်န့ၣ် ခးထီၣ်ကျိဖးဒိၣ်, ဒီးဖဲန့ၣ်န့ၣ် ပနၢ်ပၢၢ်အီၤလၢ ပှၤလၢအခးန့ၢ်အဝဲသ့ၣ်အကျိဖးဒိၣ်န့ၣ် မ့ၢ်ဒၣ် ဒုၣ်ဒါ မင်းအောင်လှိုင်အသုးလီၤ. အဃိန့ၣ်န့ၣ် အဝဲသ့ၣ်မ့ၢ်တဲတၢ်မ့ၢ်တၢ်တီလၢ အပှၤလီၤမၢ်ဖဲန့ၣ်ဒီး ကလဲၤဃုဝဲဖဲန့ၣ် ဘၣ်မတၤဒုးဘၣ်ဟဲခးဆိဝဲလၢယသုးဒ့ယဲၢ်တကပၤလဲၣ်န့ၣ်နီၤ, တၢ်ကစီၣ်တခါန့ၣ် တမ့ၢ်တၢ်အမ့ၢ်အတီဘၣ်ဒီး ပဝဲဒၣ် ပကီဆၢအီၤတဲာ်တဲာ်ဖျုးဖျုးလၢ အဝဲသ့ၣ်မ့ၢ်ဒၣ်အတၢ်ကူၣ်တရံး ဒီးကမၤလီၤဖးဘၣ်ဒီးထံဖိကီၢ်ဖိ ဒီးပပှၤမၤသကိးတၢ်အဂီၢ်လီၤ. တၢ်ဘျုးနီၤ သုးခိၣ်နီၤ လၢနကတိၤရှဲကန့ၢ်ပှၤတၢ်ဂ့ၢ်တၢ်ကျိၤတခါ ယဆိကမိၣ်လၢပှၤဒိကနၣ်တၢ်ဖိသ့ၣ်တဖၣ်ဒုး သုပဲာ်ထံနီၤဖးအီၤကဘၣ်လီၤနီၤ. သုးခိၣ် အဝဲလၢတၢ်အိၣ်သးခဲအံၤလၢနအိၣ်တခီန့ၣ် အဒုးန့ၣ် နတဲပၠးပှၤသ့ဧါ, အဝဲသ့ၣ်တၢ်ဟူးတၢ်ဂဲၤအါထီၣ်ဒ်လဲၣ် စးလီၤဒ်လဲၣ် ဝံသးစူၤနတဲပၠးပှၤတစဲးဖိမး. လၢပအိၣ်တကပၤဒုး အဝဲသ့ၣ်အတၢ်ဟူးတၢ်ဂဲၤ လၢအတဲတၢ်ဒီးထံဖိကီၢ်ဖိဒုးတဲဝဲလီၤ. ကဒီးမုၢ်တနံၤလၢပဂဲၤဆၢထၢၣ်ဒီး သုးခိၣ်အဲၣ်ခွံဂဲၤဆၢထၢၣ်ဒီး ကရၢကရိဒီးအသုးမုၢ်သံၣ်ဘိန့ၣ် အဝဲသ့ၣ်ဃ့ဖီၣ်လီၤစုတဲဒၣ်, ဃ့မၤသကိးတၢ်, ဒီးယကတဲနၤရှဲရှဲဖိလီၤသုးခိၣ်, အဝဲသ့ၣ် မ့ၢ်ခးဒုၣ်ဒါအမ့ၢ်အတီ မ့ၢ်တမၤသကိးတၢ်ဒီးဒုၣ်ဒါဘၣ်, KNU ခိၣ်နၢ်လၢသုးက့လွံၢ် မ့ၢ်တမၤသကိးတၢ်ဒီးဒုၣ်ဒါဘၣ်န့ၣ် ပဖီၣ်လီၤစုသ့မ့ၢ်, ပဂဲၤဆၢထၢၣ်ဒီးဒုးတၢ်ခဲကနံၣ်န့ၣ် တမ့ၢ်လၢပထံဖိကီၢ်ဖိဟ့ၣ်လီၤပှၤတၢ်စုကဝဲၤလၢ ပကဘၣ်ဂီၤကၢ်ထီၣ်သးဒီး ပကဘၣ်ခးလီၤက့ၤသးကညီကဒဲဒဲဘၣ်. ပတသးက့ၤအဝဲသ့ၣ်ဘၣ် ပတမၤဘၣ်. ပမ့ၢ်သးက့ၤအဝဲသ့ၣ်န့ၣ် ယတဲလိၤလိၤလီၤ, ဒုၣ်ဒါကသးခုလီၤ. ပှၤကသးအုးန့ၣ် မ့ၢ်ဒၣ်ပဝဲဒၣ်ကညီကဒဲဒဲလီၤ. ကညီထံဖိကီၢ်ဖိလၢအဆီၣ်ထွဲမၤစၢၤပှၤဒၣ်လဲာ်န့ၣ် အသူၣ်ကဘၣ်ဖှီၣ် အသးကဘၣ်ဖှီၣ် အသးကဘၣ်ဒိက့ၤလၢ ပဂီၤကၢ်ထီၣ်သုးတဖု, ပဂီၤကၢ်ထီၣ် KTLA, ပဟ့ၣ်လီၤတၢ်စုကဝဲၤ ပဟ့ၣ်လီၤတၢ်ချံတၢ်သၣ် ပဟ့ၣ်လီၤတၢ်အီၣ်တၢ်အီ, ပဟ့ၣ်လီၤတၢ်ကူတၢ်သိးဒီး ဘၣ်မတၤဒုးလၢအၢဒီးသီဒီး ခးသံက့ၤဝဲဒၣ် အပှၤကလုာ်ကဒဲဒဲလဲၣ်န့ၣ် ထံဖိကီၢ်ဖိန့ၣ် အသးကဘၣ်ဖှီၣ်. အဃိန့ၣ် လၢတၢ်ဂ့ၢ်အဝဲန့ၣ်န့ၣ် ပဝဲဒၣ်ကညီကဒဲဒဲန့ၣ် ပတမၤဘၣ်. ဒီးပသုးမုၢ်သံၣ်ဘိစ့ၢ်ကီးန့ၣ် ပတဟ့ၣ်နၤစိၤတၢ်ကလုၢ်လၢ ကဘၣ်ဖီၣ်ဝဲဒၣ် KNLA အသုး ဒီးကဘၣ်မၤသံဝဲန့ၣ် လ့ၤတက့ၢ်ပတဟ့ၣ်ဘၣ်. ဖဲတၢ်ကဲထီၣ်အသးလၢသုးဒ့တၢ လၢပဒီပုၢ်ဝဲၢ် KNU ခိၣ်နၢ် ထုးထီၣ်ဝဲဒၣ်အ statement ဝဲန့ၣ်န့ၣ် တဲဝဲလၢပပှၤဖီၣ်န့ၣ် ယကိးထံအီၤတဘျီဃီလီၤ. ဝဲဒုးသုးဒုးတၢ်ကလုၢ်လီၤ. ပသုးခိၣ်ကျၢၢ်တနဲၣ်လီၤနါစိၤပှၤလၢ ပကဘၣ်ဟးဒိသံဖီသံတၢ်ဘၣ်. တၢ်လၢအတသ့ဒီးပှၤဘၣ်န့ၣ် အိၣ်ဒၣ်ဒုၣ်ဒါသုးမီၤစိရိၤတဖုလီၤ တသ့ဒီးပှၤဘၣ်. ပထံၣ်ဘၣ်လၢပထံဖိကီၢ်ဖိ အတၢ်တူၢ်ဘၣ်ခီၣ်ဘၣ်အံၤန့ၣ် မ့ၢ်ဒၣ်ပဝဲဒၣ်သုးဒိၣ်ပတၢ် ဒီးပကဘၣ်ဒုးန့ၢ်က့ၤ ပထံသဘျ့ကီၢ်သဘျ့, အဝဲသ့ၣ်မ့ၢ်ဖီၣ်လီၤစု မၤသကိးဒီးပှၤဒ်သိးသုးမုၢ်ဒိၣ်အသိးန့ၣ်န့ၣ် ပတထီဒါအဝဲသ့ၣ်ဘၣ်. အဃိန့ၣ်န့ၣ် တၢ်ကစီၣ် ဒ်သိးဒီးအဝဲသ့ၣ်ရၤလီၤဝဲတၢ်ကလုၢ်န့ၣ် မ့ၢ်ဒၣ် ပကတဲလဲၣ် တၢ်ပျးန့ၣ်လဲၣ်တခါလၢထံဖိကီၢ်ဖိ ကထံၣ်ကမၣ်က့ၤပဝဲဒၣ်ကီၢ်သူလ့ၤသုးမုၢ်ဒိၣ် လၢပသုးခိၣ်ကျၢၢ်ဒုးနါမၠးဒုးအိၣ်ဒီးက့ၤဝဲ ဒီးမၤသီဒီးက့ၤဝဲအံၤလီၤ. အဃိန့ၣ်န့ၣ် ပှၤတနီၤနီၤန့ၣ် အဆဲးကျိးယၤ တဲန့ၢ်ယၤ သုးခိၣ်ဧၢ, တၢ်လၢ KNU န့ၣ် ထီဒါအီၤအံၤ ယတဲရှဲရှဲဖိလီၤ. တၢ်လၢ KNU န့ၣ် မ့ၢ်ဝဲဒၣ်ကီၢ်သူလ့ၤအပဒိၣ်လီၤ. ကီၢ်သူလ့ၤအထံလီၢ်ကီၢ်ပူၤန့ၣ် ကီၢ်သူလ့ၤအိးထီၣ်ဝဲဒၣ် ပၢပြးတဖုလၢ ကညီဒီကလုာ်စၢဖှိၣ်ကရၢ လၢကဘၣ်မၤဟူမၤဖိးအထံဖိကီၢ်ဖိ, ကဘၣ်မၤဂုၤဒီးပသီဒီးအထံဖိကီၢ်ဖိ, ကဘၣ်မၤလဲၢ်ဒီးအထံအကီၢ်, ဒီးကဘၣ်မၤဒိၣ်ဒီးအထံအကီၢ်လီၤ. တမ့ၢ်လၢပဝဲဒၣ် KTLA သုးမုၢ်ဒိၣ် ပကဘၣ်ထီဒါက့ၤပကရၢဘၣ်, ပတထီဒါဘၣ်. သနာ်က့န့ၣ် ယကတိၤရှဲရှဲဖိလီၤ ယဲယလီတၢ်တသ့ဘၣ်. မ့မ့ၢ်ပဒိၣ်တဂၤဂ့ၤတဂၤဂ့ၤလၢအတဲဒ်သိးဒီး ပကီၢ်သူလ့ၤပာ်လီၤတၢ်ဘျုးစဲးဆး, ဒီးပ KNU အကျဲသနူဘၣ်ဒုဒီး ပမၤဘီၣ်အီၤတန့ၢ်ဘၣ်, ပရ့အီၤတသ့ဘၣ်. ပကဘၣ်လဲၤတၢ်လၢပကျဲသနူဒၣ်ပဝဲ လၢပကီၢ်သူလ့ၤတၢ်ဘျုးစဲးဆးလီၤန့ၣ် အဝဲန့ၣ်န့ၣ် ယတဲရှဲရှဲဖိလီၤ. အဃိန့ၣ်န့ၣ် ယတဲရှဲဘၣ်က့ၤ တၢ်ကစီၣ်သန့ဒီးထံဖိကီၢ်ဖိလီၤတံၢ်လီၤဆဲးလီၤ. ဘၣ်ဃးဒၣ်တၢ်ဂ့ၢ်တခါလၢ သုးက့လွံၢ်ထုးထီၣ်ဝဲဒၣ် statement တဘ့ၣ်လၢ ပပှၤလဲၤဖီၣ်န့ၢ်အပှၤ, ဒီးဃ့က့ၤဝဲတန့ၢ်ဘၣ်, ပာ်ဃုာ်ဒီးတၢ်စုကဝဲၤန့ၣ်ဒုး တၢ်တခါန့ၣ်တမ့ၢ်ဘၣ်. ဒီးလ့တက့ၢ်လီၤ. မ့ၢ်ဒၣ်တၢ်ဒုးအိၣ်ဒီးဝဲဒၣ် တၢ်လီၤက့လီၤဖး တၢ်ထံၣ်ကမၣ်လိာ်သးတခါလၢ သုးခိၣ်ပူလူၢ်ဒီးပှၤအဘၢၣ်စၢၤ, ဒီးပဝဲဒၣ် KTLA သုးမုၢ်ဒီးသုးခိၣ်ကျၢၢ်သ့ၣ်တဖၣ်ညါအဘၢၣ်စၢၤ, ဒ်သိးပကလီၤက့လီၤဖးဒီးထံဖိကီၢ်ဖိသ့ၣ်တဖၣ်ညါလီၤ. အဃိန့ၣ်န့ၣ် ပတတူၢ်လိာ်အဝဲသ့ၣ်အတၢ်ကွဲးအံၤဘၣ်, ဒီးအဝဲသ့ၣ်အတၢ်ပာ်ဖျါဒီးပတတူၢ်လိာ်ဘၣ်. ဘၣ်မနုၤလဲၣ်န့ၣ် အခဲကနံၣ်ဒၣ်လဲာ်န့ၣ် ပာ်တၢ်တၢ်ကမၣ်လၢပလိၤလီၤ. ဟဲခးပှၤ တဲဝဲလၢပကမၣ်, တဲဝဲလၢဃ့ဖီၣ်စုဒီးပှၤတန့ၢ်ဘၣ်, တဲဝဲဒၣ်လၢပခိၣ်ဃိၤ, ဒီးပှၤလၢကဘၣ်မၤသံဝဲန့ၣ် အဝဲတဲဝဲရှဲရှဲလီၤ. သုးခိၣ်ဖိဆံးတဲဝဲရှဲရှဲလီၤ. သုးခိၣ်အဲၣ်ခွံ ဒီးယၤ ကဘၣ်မၤသံဝဲ, ဒီးသုးခိၣ်ကီၢ်ရီရီ, သုးခိၣ်ဖိအဲၣ် ကဘၣ်မၤသံဝဲတဲဝဲဒၣ်. နာ်က့တလိၣ်ဘၣ်. ပတမ့ၢ်ပှၤလၢအစဲးစးဖီၣ်ယီၤကဒါဘီဒီးပပှၤကလုာ်ဘၣ်. ပတပျံၤအဝဲသ့ၣ်ကျိချံဘၣ်. ကျိချံဝဲန့ၣ်န့ၣ် ပသ့ၣ်ညါလၢထံဖိကီၢ်ဖိတဟ့ၣ်လီၤဝဲသ့ၣ်လၢကဘၣ်ခးပှၤဘၣ်, ကဘၣ်ခးဒုၣ်ဒါလီၤ. ယဆိကမိၣ်တဘျီညါအံၤဒ်န့ၣ် ထံဖိကီၢ်ဖိကသ့ၣ်ညါအဝဲသ့ၣ်တၢ်အိၣ်သးလ့တုၤလၢတီၤလီၤ. လၢအဝဲသ့ၣ်ဖီၣ်လီၤစုဒီးဒုၣ်ဒါ, မၤသကိးဒီးဒုၣ်ဒါ, အီၣ်ဃုာ်အီဃုာ် လဲၤဃုာ်က့ၤဃုာ်ဒီးဒုၣ်ဒါန့ၣ်န့ၣ် ထံဖိကီၢ်ဖိလၢ ကီၢ်ချၢကီၢ်ပူၤခဲလၢာ်န့ၣ် ကြၢးကၠီၣ်မဲာ်ကၠီၣ်နါဒီး ကြၢးကဒ့ၣ်ဟးဆှဲးအဝဲသ့ၣ် KNU ခိၣ်နၢ်တနီၤလၢတလဲၤလၢတၢ်ဘျုးအကျဲဘၣ်န့ၣ်လီၤမး. မ့ၢ်မ့ၢ်မ့ၢ် တၢ်ဘျုးသုးခိၣ်, သုးခိၣ်အဂၤတခါန့ၣ် ယနၢ်ဟူလၢတချုးလၢအဝဲသ့ၣ်ဟဲထီၣ်ခးဝဲဒၣ် KTLA လၢနသုတၢ်လီၢ်ဘၣ်န့ၣ် အဝဲသ့ၣ်ဖီၣ်ဝဲဒၣ်ထံဖိကီၢ်ဖိကမျၢၢ် တဘျုးဂၤညါမ့ၢ်မ့ၢ်ယၤ တၢ်ခါဝံသးစူၤနတဲပၠးဝဲကဲမး နမ့ၢ်သ့ၣ်ညါ တၢ်တခါန့ၣ်ဒုး ဒ်သိးပတၢ်သ့ၣ်ညါထွဲဒီးပနၢ်ပၢၢ်အီၤန့ၣ် အဝဲသ့ၣ်ဖီၣ်ဝဲန့ၣ် တမ့ၢ်ဖီၣ်ဝဲလၢ ပကတဲလဲၣ် ကမၤကီမၤခဲဝဲဆူၣ်ဆူၣ်အဒုးတအိၣ်ဘၣ်. အိၣ်ဒၣ်ဖီၣ်ဝဲဒၣ်ဒ်သိးဒီး ကကဲဝဲဒၣ်အဝဲသ့ၣ်အသုးဂံၢ်ဘါ, အသုးဂံၢ်ဘါကအါထီၣ်, ဒီးအဝဲသ့ၣ်က့ၤလွဲန့ၢ်ကွဲန့ၢ်ဝဲဒၣ် PDF လၢတၢ်မဲာ်ညါဟီၣ်ကဝီၤ ဒ်သိးပံာ်ဆါသ့ၣ်, ညၣ်ထီသ့ၣ်, ပနွဲၣ်ဖိကျိာ်သ့ၣ်ဝံၤဒီးလၢ ကၠီဃ့တိာ်ပြီ, ပှၤပယီၤဖိပာ်ယ့ၣ်, ပှၤကညီဖိပာ်ယ့ၣ်, ဒီးပှၤသးစၢ်ဖိတနီၤလၢအဟဲလီၤလၢဝၣ်ကျါသဝီ လၢကဟဲမၤတၢ်လၢယိၤကီၢ်န့ၣ် ဖီၣ်ဝဲပာ်ယ့ၣ်, အဃိန့ၣ်န့ၣ် ဒီးဖီၣ်ဝဲဒၣ်အဝဲသ့ၣ်မ့ၢ်ကဲအသုးလီၤ. ဒ်သိးအဝဲသ့ၣ်သုးဂံၢ်ဘါကအါထီၣ်ဒီး ကဟဲမၤဟးဂီၤဝဲဒၣ် ကထီၣ်ရှဲတီၢ်ပျီဝဲဒၣ် KTLA တၢ်လီၢ်န့ၣ်လီၤ. အဝဲသ့ၣ်မၤအါထီၣ်ဂံၢ်ဘါန့ၣ် အခါန့ၣ်ဒ်န့ၣ် အမ့ၢ်အတီလီၤ. မ့ၢ်မ့ၢ်မ့ၢ် သုးခိၣ်မ့ၢ်ကဲန့ၣ် လၢအဂၤတခါန့ၣ် အခဲအံၤန့ၣ် ခီဖျိသးလၢတၢ်ဘၣ်ဂံၢ်ဂူာ်ထီၣ်လၢသုးက့အပှၤဒီးအဝဲ KTLA န့ၣ် လၢအဝဲသ့ၣ်အိၣ်တခီန့ၣ် နအဲၣ်ဒိးဆှၢန့ၢ်အီၤတၢ်ပရၢတခါခါ အဝဲတမံၤမံၤဧါ ဝံသးစူၤ နတဲသ့နီၤ. ယဆိကမိၣ်န့ၣ် ပဝဲဒၣ်သုးမုၢ်ဒိၣ်ဒ်န့ၣ် ပတဲလိၤလိၤလီၤ. ပကမၤတၢ်တခါအံၤတခါန့ၣ် အိၣ်ဒံးဒီးပခိၣ်ပနၢ်အတၢ်နဲၣ်ကျဲ အတၢ်ကလုၢ် အတၢ်သိၣ်တၢ်သီန့ၣ် ပခိၣ်ပနၢ်မ့ၢ်နဲၣ်လီၤပှၤလၢ လူၤဆဲးကျိးအီၤသ့ လူၤဒုးနၢ်ပၢၢ်အီၤသ့ဒ်န့ၣ် ကကၠီမဒုဝဲလီၤ. ပကမၤထွဲလီၤ. သနာ်က့ဒီးအခဲအံၤန့ၣ် ပသုးအိၣ်ဒီးပသုးဝဲၤလီၢ်ခိၣ်သ့ ပသုးခိၣ်ကျၢၢ်သ့ခံ ပသုးက့ခိၣ်နၢ် သုးတိခိၣ်နၢ် သုးရ့ၣ်ခိၣ်နၢ် အလီၢ်တဆီသုးဒ့ခိၣ်နၢ် သုးဆံးသုးယဲၢ်ခိၣ်နၢ်အဃိသတးဒီး ပကလဲၤခီပတာ်လိာ်သးတဆီတဆီဒ်တသ့ဘၣ်. ပဟံးဃာ်လၢသုးမုၢ်ဒိၣ်တၢ်ဘျုးသဲစး ပကဘၣ်လဲၤဒ်ပသုးမုၢ်ဒိၣ်တၢ်ဘျုးသဲစးမးဒီး ပမၤန့ၢ်ဒၣ်ကသ့လီၤ. အဃိန့ၣ်န့ၣ် ယကနၣ်ထဲပသုးခိၣ်ကျၢၢ်တဲလီၤတၢ်န့ၣ် လၢပှဲၤလံ ပတုာ်ကွံာ် သုတၢ်ထီၣ်တုၤလီၤသးလၢကညီဖိကဒဲဒဲကျါန့ၣ် အဝဲသ့ၣ်မ့ၢ်ကနၣ်တၢ်န့ၣ် ကြၢးလၢပတုာ်ဝဲသ့လံမး. အဃိသတးဒီး ယကနၣ်သုးခိၣ်ကျၢၢ်တဲတၢ်န့ၣ် လၢပှဲၤလံ ထံဖိကီၢ်ဖိသနာ်က့ဒီးကြၢးနၢ်ပၢၢ်လံ. ယဲဒုးယတဲလိၤလိၤလီၤ. ပပှၤကလုာ်ကဒဲဒဲဒ်န့ၣ် ပတအဲၣ်ဒိးတုၤလီၤယၤလီၤ. ပတၢ်ပညိၣ်န့ၣ် မ့ၢ်ဒၣ်ပကဘၣ်ဒုးဖျီကွံာ်ဝဲဒၣ်သုးမီၤစိရိၤတဖုလီၤ. ဖဲတၢ်ကဲထီၣ်အသးလၢ ဟဲခးသံဝဲဒၣ် ပပှၤဖိဒါဘုၣ် သံဝဲဒၣ်တၢ်စုကဝဲၤ အဝဲန့ၣ်န့ၣ်န့ၣ် ပဝဲဒုးပတအိၣ်ဘၣ်. ယၤဒီးသုးခိၣ်ခိၣ် သုးခိၣ်အဲၣ်ခွံပတအိၣ်ဘၣ်. ပလဲၤတၢ်လၢဒုၣ်ဒါအကျါလီၤ. ပလူၤဘျီဒုၣ်ဒါဆၢတၢ်အီၤ ပမၤဒုၣ်ဒါလီၤ. အဃိန့ၣ်န့ၣ် ပမ့ၢ်စူၢ်က့ၤသးက့ၤပပှၤကလုာ်ကဒဲဒဲ ပပှၤဖီၣ်စုကဝဲၤဒဲဒဲန့ၣ် ပမၤအဝဲသ့ၣ်န့ၢ်ဖးယံာ်လံ. အခိၣ်အနၢ်ဒၣ်လဲာ်န့ၣ် ပမၤန့ၢ်လီၤ. ပတမၤဘၣ်. ပဘၣ်ယိၣ်လၢဒုၣ်ဒါကသးခုအဃိန့ၣ် ပတမၤဘၣ်. အဝဲသ့ၣ်မ့ၢ်တဲဖျါထီၣ်တၢ်လၢထံဖိကီၢ်ဖိအမဲာ်ညါန့ၣ် တဲဝဲဒၣ်ထဲအဂ့ၤတကပၤလီၤ. တဲဝဲဒၣ်လၢမၤဂ့ၤထံဖိကီၢ်ဖိလီၤ. ခီဖျိလၢပဝဲဒၣ် KTLA ပဂဲၤဆၢထၢၣ်မၤတၢ်လၢတဖိးသဲကၢ်ဘၣ် အဃိသတးဒီး ဒုးအိၣ်ဒီးဝဲဒၣ်ဒူသဝီတၢ်ဟးဂီၤ, ဒုးအိၣ်ဒီးဝဲဒၣ်ဒူသဝီတၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ်ဟးဂီၤ အဝဲသ့ၣ်မၤဝဲဒ်န့ၣ်, အဝဲသ့ၣ်ဟံးဝဲဒၣ်အ background လၢထံဖိကီၢ်ဖိတၢ်ဘၣ်သး, ပနၢ်ပၢၢ် ထံဖိကီၢ်ဖိလၢအတူၢ်လိာ်အဝဲသ့ၣ် ဒီးမၤသကိးတၢ်ဒီးအဝဲသ့ၣ်တမ့ၢ်ဒၣ် ပှၤလၢအမၤသကိးတၢ်ဒီးအဝဲသ့ၣ်လၢမုၢ်ကျိၤဝဲၤကွာ်တကပၤလီၤ. ပှၤကဲဒိၣ်လီၤ. ပှၤဖှီၣ်ဖိယာ်ဖိအဂီၢ်န့ၣ်တဘၣ်ဘၣ်. အဃိန့ၣ်န့ၣ် ကတဲဒၣ်ဝဲ ထဲလဲၣ်တဲန့ၣ် ပဝဲဒၣ်သုပနၢ်ပၢၢ်လံ, ပနၢ်ပၢၢ်အဝဲသ့ၣ်တၢ်အိၣ်သးလီၤတံၢ်လီၤဆဲးလံ, အဃိန့ၣ်ဒီးပတမၤဘၣ်. ပဝဲဒၣ်ပဂုာ်ကျဲးစၢးဟးဆှဲးလီၤ. ကညီကဒဲကဒဲတၢ်ဂီၤသူၣ်ဂီၤကၠီ, တၢ်မၤသံမၤဝီပှၤဖိပှၤလံၤ ပတမၤဘၣ်. အဃိန့ၣ်ပတမၤဘၣ်, ပဂုာ်ကျဲးစၢးဟးဆှဲးတၢ်ဂ့ၢ်ဝဲန့ၣ်အဃိဒီး ပတၢ်အံၤန့ၣ် လဲၤသးတဆီတဆီ တုၤလၢတၢ်သံတၢ်ပှၢ်အိၣ်ထီၣ်, တုၤလၢပပှၤသုးမုၢ်သံၣ်ဘိဘၣ်ဒိဘၣ်ထံးသံ, အဃိန့ၣ်န့ၣ် တနံၤဃီလၢ ဟဲခး အဝဲဒၣ် ယပှၤလၢသုးဒ့ယဲၢ် လၢ 17 သီနံၤန့ၣ် တနံၤဃီဝဲန့ၣ် လၢသုးဒ့တုတကပၤန့ၣ်က့ လဲၤခးလိာ်သး တၢ်ခးကဲထီၣ်, အဃိန့ၣ် ပတသးဟးဂီၤဘၣ်သုးခိၣ်, ကမၤဒၣ်ဝဲ တၢ်အဘၣ်ဒီးတၢ်အကမၣ်န့ၣ် ပထံဖိကီၢ်ဖိလၢကၠီၤထံကွၢ်ထံတၢ်န့ၣ် ဒွးဘၣ်လီၤ. ဟဲခးပှၤလံဘၣ်ဆၣ်သနာ်က့ တဲလၢပခးအီၤလီၤ. တလိၣ်ဘၣ်. တဂီၤညါအံၤန့ၣ် ဟဲထီၣ်ခးပတၢ်လီၤ ခးဒီးကျိဒိၣ်ကျိဆံး အဝဲန့ၣ်သနာ်က့န့ၣ် တဲဒၣ်ဝဲလၢပခးအီၤလီၤ. ဘၣ်နီတမံၤဘၣ်. ပတသးဆံးဘၣ် ပတသးဟးဂီၤဘၣ်. တၢ်အဘၣ်န့ၣ် ကဘၣ်အိၣ်ဖျါဒၣ်ဝဲလၢတၢ်အဘၣ်လီၤ. တၢ်အဘၣ်ဒ်ကအိၣ်ဖျါလၢတၢ်ကမၣ်တသ့ဘၣ်မးသုးခိၣ်. မ့ၢ်မ့ၢ် တၢ်ဘျုးလီၤသုးခိၣ်လၢနဟ့ၣ်ဘၣ်တၢ်ဆၢကတီၢ် အလီၢ်ခံကတၢၢ်န့ၣ် သုးခိၣ်ဝံသးစူၤ မ့ၢ်နကအဲၣ်ဒိးကတိၤဟ့ၣ်ဂံၢ်ဘါဒီး ဟ့ၣ်ကူၣ်ဟ့ၣ်ဖးထံဖိကီၢ်ဖိကမျၢၢ်လၢထံချၢကီၢ်ချၢတမံၤမံၤဧါ, ဟ့ၣ်နၤတၢ်ဆၢကတီၢ်လီၢ်ခံကတၢၢ်. မ့ၢ် တနံၤညါအံၤန့ၣ် ယနီၢ်ကစၢ် ယသးအိၣ်ဒုးသ့ၣ်ညါဘၣ်က့ၤ ထံဖိကီၢ်ဖိ လၢကီၢ်ချၢကီၢ်ပူၤခဲလၢာ်, ပသုးခိၣ်ကျၢၢ်ဒုးမူထီၣ်က့ၤဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်တဖုညါအံၤန့ၣ် တမ့ၢ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤဒီး တမ့ၢ်ပသုးခိၣ်ကျၢၢ် ဒုးအိၣ်ထီၣ်ဝဲဒၣ် ကရၢထီၣ်ဆှံ လၢကမၤထီဒါလီၤက့ၤသးဘၣ်. မ့ၢ်ဒၣ်ပသုးခိၣ်ကျၢၢ်ဒုးမူထီၣ်က့ၤဝဲဒၣ် ပကီၢ်သူလ့ၤ ထံအကီၢ်ပကီၢ်သူလ့ၤအသုးမုၢ်ဒိၣ်န့ၣ် အမံၤသုတလီၤမၢ်တဂ့ၤ, ဒီးဒုၣ်ဒါသ့ၣ်တဖၣ်ညါ သုတဆီၣ်န့ၢ်ကျ့ၤသံပှၤ တမၤလီၤမုၢ်ပျံၤပှၤဘၣ်န့ၣ်တဂ့ၤန့ၣ် ပသုးခိၣ်ကျၢၢ်ဒုးမူထီၣ်က့ၤဝဲဒၣ် ပကီၢ်သူလ့ၤအသုးမုၢ်ဒိၣ်တဖုညါန့ၣ် လၢပကမၤ မၤသဘျ့ဝဲဒၣ် ပထံဖိကီၢ်ဖိ ဒီးအဒုၣ်အဒါလၢအဆီၣ်တံၢ်မၤနၢၤတ့ၢ်လံပဝဲဒၣ် ပပှၤကလုာ်ပပှၤကညီလီၤ. အဃိသတးဒီး ပသုးခိၣ်ကျၢၢ် ဒုးမူထီၣ်က့ၤဝဲဒၣ် ပကီၢ်သူလ့ၤသုးမုၢ်ဒိၣ်, ဒုးမူထီၣ်က့ၤဝဲဒၣ်ပကီၢ်သူလ့ၤအပဒိၣ်ပပှၢ်, ဒုးမူထီၣ်က့ၤဝဲဒၣ်ပကီၢ်သူလ့ၤအမံၤန့ၣ် တမ့ၢ်ထဲလၢပဝဲဒၣ်ကညီဖိတကလုာ်အဂီၢ်ဘၣ်. ပကြၢးသ့ၣ်ညါလီၤပသးလၢ ပမ့ၢ်ဝဲဒၣ်ကညီကလုာ်လၢအဒိၣ်တဖု လၢပကဘၣ်ကဟုကယာ်ဝဲဒၣ်ကလုာ်ဒူၣ်လၢအိၣ်လၢကီၢ်သူလ့ၤအတၢ်ပၢတၢ်ပြးသ့ၣ်တဖၣ်ဒီး ပကဘၣ်အိၣ်ဒီးတၢ်ထဲသိးတုၤသိး, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်အိၣ်ဒီးတၢ်ဖီၣ်လီၤစုမၤသကိးတၢ် ဒ်သိးသုးမီၤစိရိၤတဖုညါန့ၣ် ကဖျိးကွံာ်အဂီၢ်လီၤ. အဃိသတးဒီး ယသးအိၣ်ဒုးသ့ၣ်ညါလီၤက့ၤ ထံဖိကီၢ်ဖိလၢကီၢ်ချၢကီၢ်ပူၤ လၢအအဲၣ်ဘၣ်ဒံးပဝဲဒၣ်ကီၢ်သူလ့ၤသုးမုၢ်ဒိၣ်, ဒီးအအဲၣ်ဘၣ်ဒံးပဝဲဒၣ်ပတၢ်ပၢၢ်ဆၢ, ဒီးဆီၣ်ထွဲမၤစၢၤဒံးပှၤသ့ၣ်တဖၣ်ညါန့ၣ် သုတဘၣ်သးဟးဂီၤတဂ့ၤ. သုတဘၣ်ဆိကမိၣ်လၢပကပာ်လီၤပစုကဝဲၤ, ပကတူၢ်ဃာ်ပသးညီညီဖိလၢ ပှၤတဒူၣ်ဖိအတၢ်မၤအၢမၤသီမၤပျံၤပှၤတဂ့ၤ. တၢ်လၢအဘၣ်န့ၣ် ကလဲၤဝဲလၢအဘၣ်လီၤ. တၢ်လၢအကမၣ်န့ၣ် ကလဲၤဝဲလၢအကမၣ်လီၤ. ဘၣ်မနုၤလဲၣ်န့ၣ် သုဂီၤကၢ်ဒီးပှၤလၢတၢ်စုကဝဲၤ အချံတၢ်သၣ် တၢ်အီၣ်တၢ်အီတၢ်ကူတၢ်ကၤန့ၣ် ပကဘၣ်မၤဖျိးဝဲဒၣ်သုးမီၤစိရိၤလီၤ. အဃိန့ၣ်န့ၣ် တဂီၤညါန့ၣ် ယသးအိၣ်ဒုးသ့ၣ်ညါက့ၤယဲထံဖိကီၢ်ဖိ လၢကီၢ်ချၢကီၢ်ပူၤခဲလၢာ် ပကဂဲၤဆၢထၢၣ်ဖီၣ်လီၤစုမၤသကိးတၢ်တုၤလၢပပှၤကလုာ်န့ၢ်ဘၣ်က့ၤ တၢ်သဘျ့တစုန့ၣ်လီၤ. တၢ်ဘျုးလီၤ.